ပှၤဒိကနၣ်တၢ်ဖိ တနံၤညါအံၤလၢအမ့ၢ်ဝဲဒၣ်မုၢ်ဘူၣ်နံၤ လါချံလီၤ 14 သီလၢအမ့ၢ်ဝဲလါချံလၢာ်မးတနံၤညါအံၤ, အဝဲန့ၣ်မ့ၢ်လၢကလီၤဝါဒ်န့ၣ် Saturday လါအ့ဖြ့ 26 သီ 2025, မ့ၢ်လၢပှၤကညီနံၣ်ညါဒ်န့ၣ် 2764 မးနီၤ. အဝဲန့ၣ် တၢ်တခါဒုး ယအဲၣ်ဒိးတဲက့ၤတလီၢ်လီၢ်တလီၢ်လီၢ်မးလီၤဝဲလဲၣ် တၢ်ဂ့ၢ်တၢ်ကျိၤလၢယသ့ၣ်ညါသ့ၣ်ခီယ့ၣ်ခီနီၤသ့ၣ်တဖၣ်ဒုးလၢာ်လံ အိၣ်က့ၤလၢတၢ်ကစီၣ်န့ၣ်ဒီဒူၣ်ဒီထၢလီၤ. တၢ်ကစီၣ်ဒုးဒီဒူၣ်ဒီထၢန့ၣ် ယတတဲကြီ ယတအဲၣ်ဒိးတဲအါဘၣ် တၢ်ကစီၣ်န့ၣ် တၢ်ကစီၣ်န့ၣ်ကဲဝဲဒၣ်လၢတၢ်တခါလၢ တၢ်ကဲထီၣ်သးထီဘိလီၤမးဒၣ်န့ၣ် အဝဲမးဒုးဒီး ပှၤတဲအိၣ်ဒီဒူၣ်ဒီထၢလၢယဲ နာ်က့အီၤဒုးန့ၣ် တၢ်လၢယအဲၣ်ဒိးတဲအီၤဒုးန့ၣ် ဘၣ်ဃးလၢပှၤကညီတၢ်ဂ့ၢ်လီၤ. အဝဲန့ၣ် ဝဲလၢပတဲတကိးတဲဝဲဒၣ်ဒီး ဖဲအိၣ်မူခါဒီးဘၣ်တဲပှၤကညီတၢ်ဂ့ၢ်လီၤ. တၢ်လၢယအဲၣ်ဒိးတဲနံၤညါန့ၣ် ပှၤကညီန့ၣ် ယတဲဝံၤလံ ကျဲအိၣ်ဝဲဒၣ်ခံဘိလီၤ. ကျဲအိၣ်ဝဲဒၣ် A တဘိဒီး B တဘိ လၢညါခါဒုးပှၤလဲၤလၢထံသဘျ့ကီၢ်သဘျ့ လၢကျဲ A တဘိန့ၣ် ခဲခဲဒုးပှၤလဲၤက့ၤလၢတၢ်အိၣ်ဃုာ်အီၣ်ဃုာ် လၢ အဝဲဒၣ်တၢ်အိၣ်ဃုာ်အီၣ်ဃုာ်ဒီးကီၢ်ပယီၤ ပကိးလၢ federal လၢညါဒုးပှၤလဲၤဝဲဒၣ်လၢထံသဘျ့ကီၢ်သဘျ့လၢပကိးလၢ independent မးနီၤ. နာ်က့ဒီး ယတဲထီဘိလီၤ. ပှၤမ့ၢ်လဲၤဝဲဒၣ်လၢ federal ကီးလီၤဝါကိးလၢ federal တၢ်အိၣ်ဃုာ်အီၣ်ဃုာ်န့ၣ် ပှၤကညီန့ၣ် ကလီၤတဲာ်ဝဲလၢနီၣ်ဂံၢ်လွံၢ်ဖျၢၣ်အကိပူၤန့ၣ် ဒၣ်တၢ်လီၤ အစံၣ်တပူၤဘၣ်. ကဘၣ်လီၤတဲာ်လၢနီၣ်ဂံၢ်လွံၢ်ဖျၢၣ်အံၤလီၤ. အဝဲတမံၤတမံၤဂ့ၤ နမ့ၢ်တက့ၤမၤဝဲဒၣ် နမ့ၢ်က့ၤနုာ်အီၤလၢပယီၤအကီၢ်ပူၤလၢလၢပှဲၤပှဲၤဘၣ်ဒီး နီၣ်ဂံၢ်လွံၢ်နီၤ ဒိ full integration စံးယါန့ၣ် တမ့ၢ်ထဲလၢပှၤက့ၤလၢဆူပယီၤကီၢ်ဘၣ်. ပှၤကညီဖိလဲၤလၢကီၢ်ချၢမ့ၢ်ဂ့ၤ လဲၤလၢကီၢ်မတၤမတၤန့ၣ် အဝဲန့ၣ် တၢ်ရဲၣ်န့ၣ် full integration ခဲလၢာ်လီၤ. အဝဲန့ၣ် ပာ်လၢဃုာ်တယၤလၢပှၤလီၤ. ဒီးပှၤတနီၤဒုဒီးကက့ၤဝဲတကုာ်တကျီ ဖဲနီၣ်ဂံၢ်ခံ တနီၤမၤဝဲတုၤလၢနီၣ်ဂံၢ်သၢ တနီၤနီၤဒုဒီးကမၤဖဲနီၣ်ဂံၢ်တၢလီၤ. အဃိန့ၣ်ဒီး ပကထံၣ်ဘၣ်ဝဲဒၣ်လၢ လီၤဆီဒၣ်တၢ်လၢပပှၤကညီသ့ၣ်တဖၣ်န့ၣ် ပကညီဖိကလုာ်သ့ၣ်တဖၣ်န့ၣ် အဝဲကစံၣ်ဘှ့ဝီၤလၢနီၣ်ဂံၢ်လွံၢ်ဖျၢၣ်အံၤလီၤ. မၤတကၠိၢ်တကၠိၢ်န့ၣ် ကစံၣ်ဘှ့ဝီၤလၢနီၣ်ဂံၢ်လွံၢ်ဖျၢၣ်လီၤ. အဂၤတမံၤအီၤဒုန့ၣ် ပှၤကညီတၢ်ပၢၢ်ဆၢန့ၣ် ကလီၤတဲာ်ဝဲဒၣ်လၢ peace industry complex ဒီး military industry complex အဝဲန့ၣ် peace industry complex န့ၣ်ဖဲ ဖဲအံၤ ဒီး အဝဲ military industry complex ကလီၤတဲာ်ဝဲဒၣ်ခံခါကိပူၤလီၤ. နမ့ၢ်လဲၤလၢတၢ်အိၣ်ဃုာ်အီၣ်ဃုာ်ဒီးပယီၤန့ၣ် နမ့ၢ်ခးပယီၤန့ၣ် နလီၤတဲာ်ဝဲဒၣ်လၢ military industry complex နမ့ၢ်မၤဝဲတၢ်ပတုာ်တၢ်ခးဒီး မ့ၢ်မၤတၢ်ခုၣ် တၢ်မုာ်တၢ်ခုၣ်ဒီးပယီၤန့ၣ် အဝဲန့ၣ် နလီၤတဲာ်စ့ၢ်ကီးဝဲဒၣ်လၢ peace industry complex လီၤ. လီၤတဲာ်လၢတၢ်ခံခါကိပူၤလီၤ. နတလီၤတဲာ်ဝဲလၢတၢ်ခံခါကိပူၤဘၣ်အဂီၢ်န့ၣ် ပှၤကညီဖိန့ၣ် အစှၤကတၢၢ်န့ၣ် အကဘၣ်လဲၤဝဲဒၣ်ဆူ full integration နီၣ်ဂံၢ်လွံၢ်န့ၣ် အမ့ၢ်လဲၤလၢနီၣ်ဂံၢ်လွံၢ်န့ၣ် အလီၤတဲာ် အဝဲဘၣ်ဃးလၢ military industry complex ဒီး peace industry complex န့ၣ်ဟးထီၣ်လံ. တၢ်နလဲၤမၤအိၣ်ဃူအိၣ်ဖိးလံဒီး နလဲၤက့ၤကဲထီၣ်က့ၤပယီၤကလုာ်န့ၣ် ကဲထီၣ်က့ၤပယီၤသုးန့ၣ် ကဲက့ၤခဲလၢာ်လၢဝဲန့ၣ် ဘၣ်ဃးလၢတၢ်ခံခါန့ၣ် နလီၤတဲာ်တသ့လၢၤဘၣ်. မ့တမ့ၢ်အီၤန့ၣ် ဒ်သိးနလၢသုတလီၤတဲာ်ဝဲဒၣ်လၢ peace industry ဒီး military industry န့ၣ် နကဘၣ်လဲၤဝဲဒၣ်လၢ A ကျဲလၢတၢ်လဲၤဆူထံသဘျ့ကီၢ်သဘျ့. နမ့ၢ်လဲၤလၢကျဲနာ်က့န့ၣ် နကဲထီၣ် နလီၤတဲာ်စ့ၢ်ကီးလၢ peace industry complex ဘၣ်. တၢ်မၤအီၣ်မုၢ်ကျိၤ တၢ်မုာ်တၢ်ခုၣ်အမုၢ်ကျိၤဝဲၤကွာ်ဘၣ်. ဒီးတလီၤတဲာ်စ့ၢ်ကီးလၢ အဝဲ တၢ်ဆါအီၣ်တၢ်စုကဝဲၤမုၢ်ကျိၤဝဲၤကွာ်က့ဘၣ်မ့ၢ်နီၤ. အဝဲန့ၣ်မ့ၢ်တၢ်တခါလၢယအဲၣ်ဒိးတဲပၠးဝဲန့ၣ် အဃိန့ၣ် ပှၤကညီတၢ်အိၣ်သးန့ၣ် မၤတမံၤတမံၤအံၤ ကညီန့ၣ် ကညီသုးန့ၣ် မ့ၢ်ဟဲပၢၢ်ထီၣ်ကဒီးလၢအသီတဒူၣ်တဒူၣ်မ့ၢ်ဒီးကတြၢမ့ၢ်ဂ့ၤန့ၣ် အကမၤဝဲဒၣ်ဖဲနီၣ်ဂံၢ်လွံၢ်ဖျၢၣ်အံၤလီၤ. အကလဲၤမၤနီၣ်ဂံၢ်လၢအဂၤန့ၣ် မၤတသ့ဘၣ်မး. ကအိၣ်ဒၣ်လၢနီၣ်ဂံၢ်လွံၢ်ဖျၢၣ်အကိပူၤအံၤလီၤ. One မ့ၢ်ဘၣ် နီၣ်ဂံၢ်တၢမ့ၢ် နီၣ်ဂံၢ်ခံ နီၣ်ဂံၢ်ခံမ့ၢ်သၢ မ့ၢ်ဒီးဘၣ်သ့ၣ်ကမၤလၢနီၣ်ဂံၢ်လွံၢ်အဝဲန့ၣ်ကလဲၤလီၤ. အဃိန့ၣ် ပှၤကညီသုးလၢအိၣ်ပှဲၤဒူၣ်လဲၣ်န့ၣ် အကစံၣ်ဝ့ၤဝီၤလၢနီၣ်ဂံၢ်လွံၢ်ဖျၢၣ်အပိာ်မးလီၤ. အဝဲန့ၣ် ဘၣ်ဃးလၢကီၢ်ပယီၤတၢ် ကီၢ်ပယီၤတၢ်အိၣ်ဃုာ်အီၣ်ဃုာ် federal န့ၣ်မ့ၢ်နီၤ. အဃိန့ၣ်ဒီး တၢ်လၢယတဲဟဲအံၤတဲဘျုးဘျီလံ ဒီးခဲခဲန့ၣ် အမိၢ်လံၤမိၢ်ပှၢ်န့ၣ် ဖျါထီၣ်ဝဲကတၢ်ကစီၣ်ဒီး နာ်က့ဒီး တဆၢလၢအဘၣ်န့ၣ်ဘၣ်. အဃိန့ၣ် ပထံၣ်ဝဲဒၣ်တနံၤညါန့ၣ် ဒ်သိးလၢတၢ်ကစီၣ်ဟးထီၣ်ဒ်သိးလၢ KIC အဝဲန့ၣ် ပထံၣ်ဝဲဒၣ်လၢပှၤသ့ၣ်တဖၣ်အံၤလၢအပူၤကွံာ်တဘျီန့ၣ် ကဲဝဲ DKBA လၢခံဒီး အဝဲကဲကဒီးဝဲဒၣ်လၢ KTLA ဒီးကဲလၢ KTLA ဒီး ခဲခဲအံၤဒီး အဝဲက့ၤကဲကဒါဒီး DKBA ဒီး အဝဲန့ၣ် က့ၤကဲထီၣ်ကဒါ DKBA လီၤ. အဃိန့ၣ်မ့ၢ် အဃိန့ၣ်ဒီး အဝဲန့ၣ် တမ့ၢ်တၢ်လၢအလီၤတိၢ်လီၤဆီဘၣ်, တမ့ၢ်တၢ်လၢအလီၤကမၢကမၣ်ဘၣ်. မ့ၢ်လဲၣ် ယတဲဝံၤလံ ပှၤကညီဖိန့ၣ် အကလီၤတဲာ်ဝဲလၢနီၣ်ဂံၢ်လွံၢ်ဖျၢၣ်အကိပူၤလီၤ. အဃိန့ၣ် အကစံၣ်ဝဲလၢနီၣ်ဂံၢ်ခံတဘျီဘျီ, နီၣ်ဂံၢ်သၢတဘျီဘျီ, နီၣ်ဂံၢ်တၢတဘျီဘျီ, စံၣ်ထီၣ်စံၣ်လီၤဖဲအံၤလီၤ. ကစံၣ်လၢနီၣ်ဂံၢ်လွံၢ်တဘျီဘျီ မ့ၢ်ဧါ. အဝဲန့ၣ် ကမၤဝ့ၤဝီၤဖဲနီၣ်ဂံၢ်လွံၢ်ဖျၢၣ်အံၤလီၤ. အဝဲန့ၣ် တၢ်လဲၤဆူ အဝဲ federal တၢ်လဲၤဆူ federal တၢ်လဲၤဆူ တၢ်အိၣ်ဃုာ်အီၣ်ဃုာ်ဒီးပယီၤန့ၣ် တကုာ်တကျီတက့တခီန့ၣ် အဝဲန့ၣ် ကလဲၤဝဲနီၣ်ဂံၢ်လွံၢ်ဖျၢၣ်အံၤလီၤ. က့ၤဝ့ၤဝီၤဖဲအံၤလီၤ အဝဲန့ၣ် အနံၣ် 70 76 နံၣ် 70 ဒီး တၢ်ပၢၢ်ဆၢန့ၣ် ကယံာ်ဝဲနံၣ် 70 ဘၣ်ယၤ 76 နံၣ်ဧါ. တၢ်ပၢၢ်ဆၢန့ၣ် ယံာ်ဝဲဒၣ် 70, 76 နံၣ်ဘၣ်ယၤမ့ၢ်ဧါ. အဝဲန့ၣ် မ့တမ့ၢ်အနာ်က့ပှဲၤ 76 နံၣ်လဲၣ် ပတဲမးလၢတလါခံလါဒီးပှဲၤလဲၣ်. အဃိန့ၣ်ဒီး အဝဲန့ၣ် ပှၤကညီတၢ်ပၢၢ်ဆၢ ကပှဲၤထီၣ်နံၣ် 100 န့ၣ် လိၣ်ကစးကီးနံၣ်လီၤ. အဃိန့ၣ်ဒီး အဝဲစံၣ်ဝ့ၤဝီၤဖဲဒီယူၤလီၤအဝဲန့ၣ် အဃိန့ၣ် ပကထံၣ်ဘၣ်သိးလၢ ပှၤကိးလီၤသးလၢမတၤဒုမတၤဒုသ့ၣ်ဂ့ၤန့ၣ် အကစံၣ်ဝ့ၤဝီၤတၢ်ဒုးလီၤအဃိန့ၣ်ဒီး အဝဲန့ၣ်မ့ၢ်တၢ်မၤတခါလၢအမၤတ့ၢ်ပာ်ဝဲနံၣ် 70 ဘျဲၣ်လံဒီးကစံၣ်ဝ့ၤဝီၤလီၤ. နာ်က့ဒီးမ့မ့ၢ်လၢ A အကျဲဝဲဒုဒီး အမ့ၢ်လဲၤအဲၣ်ဒိးလဲၤဝဲဒုဒီး ကဘၣ်လဲၤလၢ A အကျဲ ကဘၣ်ဆၢတဲာ်လီၤသး မ့ၢ်ကဘၣ်ဆၢတဲာ်သးလၢမၤဝဲ A အကျဲန့ၣ်လၢလၢပှဲၤပှဲၤ ဒီး အဂၤတမံၤအီၤဒုန့ၣ် ယအဲၣ်ဒိးပျးသုဝဲတၢ်တခါဒီးလံာ်တဘ့ၣ်ဒီးလၢ အဝဲဒၣ် လံာ်တဘ့ၣ်ဒီးစ့ၢ်ကီးလၢအဝဲဒၣ် ယထံၣ်လၢအဆိကမိၣ်န့ၣ် ဘၣ်ပျးသုမ့ၢ်နီၤ. ဘၣ်ပျးသုလၢပမ့ၢ်တဲနါစိၤတၢ်န့ၣ် ပှၤကနၣ် တဖးခၢၣ်ကိးထံၣ်ဒီးယဲၢ်ဘၣ်ဝဲဒၣ် ယကပျးသုတၢ်ဂီၤတဘ့ၣ် လၢယကထၢန့ၢ်သုလၢ ပျးန့ၢ်သုလၢ တၢ်ဂီၤတဘ့ၣ်လၢယအဲၣ်ဒိးပျးသုယဲၢ်မ့ၢ်ဝဲဒၣ် အဝဲဒၣ်ကပျးသုလၢ အဝဲအံၤန့ၣ် သုကထံၣ်ဖဲန့ၣ် အဝဲန့ၣ် အကဲဝဲ KTLA ဒီး KTLA နာ်က့န့ၣ် အထုးထီၣ် KTLA န့ၣ် အထုးထီၣ်လံာ်တဘ့ၣ်နာ်က့န့ၣ် ယမ့ၢ်ယဖးဝဲဃဲၣ်ဃဲၣ်န့ၣ် အတလီၤဆီဒီး KNU ဘၣ်ဒ်သိးသိးလီၤ. အဝဲအကွဲးဝဲဒၣ်ဖဲန့ၣ် KTLA န့ၣ် အကွဲးဒၣ်အကွဲးလံာ်ဝဲန့ၣ် အမ့ၢ်ဟးတဲဝဲဒၣ်တဲဝဲလၢထံသဘျ့ကီၢ်သဘျ့နာ်က့ အထုးထီၣ်လံာ်အီၤဒီး အထုးထီၣ်ဝဲန့ၣ် ဒ်သိး KNU လီၤ. ကွဲးဝဲဒၣ်လၢ civil war မ့ၢ်ဂ့ၤ ဖဲဖဲန့ၣ် အသူတၢ်ကတိၤမး သူတၢ်ကတိၤကွဲးဝဲယၤသိးဖဲတၢ်ဒိဖဲ ဖဲတၢ်ဒိကွဲးဝဲဒၣ် ကွဲးဝဲဒၣ်ယၤလဲၣ်န့ၣ် our country ကွဲးလၢ our country န့ၣ် ကီၢ်သူလ့ၤ and Burma ကီၢ်သူလ့ၤ Burma as a whole န့ၣ် သူတၢ်ကတိၤဝဲ အခီမီန့ၣ် အခီမီအဲၣ်ဒိးတဲဝဲဒၣ်ကီၢ်ပယီၤဒီး ကီၢ်ပယီၤဒီးကီၢ်သူလ့ၤန့ၣ် တဘ့ၣ်ဃီလီၤမး အဲၣ်ဒိးတဲယၤန့ၣ် အခီမီန့ၣ် အဝဲန့ၣ် တမ့ၢ်လၢ ကလဲၤဝဲလၢထံသဘျ့ကီၢ်သဘျ့ဘၣ် အဖျါလီၤမးဖဲန့ၣ် ဒီးအဝဲသူဝဲတၢ်ကတိၤ နီၢ်ကီၢ်န့ၣ် နမ့ၢ်အဲၣ်ဒိးကွဲးဝဲဒၣ်လၢ ပမ့ၢ်တဲ နမ့ၢ်အဲၣ်ဒိးကွဲးလၢထံကီၢ်လီၤဆီန့ၣ် နတလိၣ်ဒုးဘျးဃုာ်ဒီးကီၢ်ပယီၤတၢ်ဂ့ၢ်နီတစဲးဘၣ် နကဘၣ်ကွဲးထဲကီၢ်သူလ့ၤတၢ်ဂ့ၢ်လီၤ. ခီမီန့ၣ် ဒိနမ့ၢ်အဲၣ်ဒိးကွဲးအသးလၢ ကီၢ်သူလ့ၤထံဖိကီၢ်ဖိ ကီၢ်သူလ့ၤပသုး ဒ်မ့ၢ်ကီၢ်သူလ့ၤပဒိၣ်တဖုသိး အဝဲကဘၣ်လဲၤပိစၢ် နတဘၣ်ပၢလီၤဝဲဒၣ်ကီၢ်ပယီၤတၢ်ဂ့ၢ်လၢတၢ်လံာ်ဝဲအပူၤဘၣ်မး နီၢ်ကီၢ်န့ၣ် အကဘၣ်လဲၤယၤန့ၣ်မး မ့မ့ၢ်လၢနမ့ၢ်ကွဲးအီၤလၢ officially လၢ ဒ်သိးလၢ ပတဲလၢထံကီၢ်တဘ့ၣ်ပတီၢ်န့ၣ်မး အခဲအံၤဒုး အဝဲတၢ်ဒုးလဲၤဝဲဒ်သိးလၢ ခီမီန့ၣ် အိၣ်ဝဲဒၣ်လၢကီၢ်ပယီၤအပူၤလီၤမး အိၣ်လၢကီၢ်ပယီၤအပူၤဒီးမၤသကိးဒီးပယီၤလီၤမး အဃိန့ၣ်ဒီး အတၢ်ဒုးလဲၤယၤန့ၣ်လီၤမး အဝဲလၢ KTLA အတၢ်န့ၣ် ကွဲးဝဲထုးထီၣ်ဝဲဒုးလဲၤယၤန့ၣ်မး အဃိန့ၣ်ဒီး အဝဲန့ၣ်မ့ၢ်ဒၣ်အဲၣ်ဒိးတဲပၠးသုလီၤ ခီမီဒုးဒီး ကွၢ်ဖဲသုဒ့ကဲဒီးကွဲးဝဲကွၢ်ဒီးသုကမၤလီၤမး အဝဲမးန့ၣ် KTLA န့ၣ် အဝဲ တဘျီတခီၣ်အကိးလီၤသးလၢတၢ်ကရၢကရိယဲၢ် တဘျီတခီၣ်အကိးသးလၢပဒိၣ်ယဲၢ်အဃိန့ၣ် ကွၢ်လၢပှၤကမၤပှၤကီဝဲလီၤ နာ်က့အဲၣ်ဒိးတဲပၠးသုဒိတဲာ်မး အဃိန့ၣ် အဝဲတခါမးနီၤ အဝဲန့ၣ်မ့ၢ်ဒၣ်တၢ်တခါလၢပဘၣ်သ့ၣ်ညါ ဒီး အဂၤတမံၤအီၤဒုးန့ၣ် အဲၣ်ဒိးပၠးဝဲဒၣ်သုလၢတခါဒီး ပှၤထံၣ်ဒီဒူၣ်လံမး ပှၤထံၣ်ဒီဒူၣ်န့ၣ် ယဆိကမိၣ်န့ၣ် ယအဲၣ်ဒိးပၠး တၢ်တခါန့ၣ် အဲၣ်ဒိးပၠးယဲလဲၣ်န့ၣ် ပှၤကညီအတၢ်ဂ့ၢ်ကီဝဲန့ၣ် ယဆိကမိၣ်န့ၣ် ဘၣ်ပၠးမး ပှၤကညီတၢ်ဂ့ၢ်ကီဝဲန့ၣ် အဒိဖဲဖဲန့ၣ် သုကထံၣ်ဝဲဒၣ် ပှၤ ပယီၤလဲၤခးလီၤဝဲဒၣ်အံၤ သုကထံၣ်ဝဲဒၣ် video တခါဖဲဖဲန့ၣ် အဝဲဒၣ် video တခါအံၤန့ၣ် အံၤဖဲဖဲန့ၣ် သုကထံၣ်ဝဲဒၣ်ပယီၤလဲၤခးလီၤ ဖၠါ ပယီၤလဲၤခးလီၤဖၠါလီၤန့ၣ် ဘၣ်သံဝဲဒၣ်တပှဲၤတပၤဒီး ဘၣ်ဒိစ့ၢ်ကီးတကၠီတကး ဘၣ်ဒိဝဲဒီးတပှဲၤဖိမး. အဃိန့ၣ်ဒီး လၢတၢ်ဂ့ၢ်ကီဒံးတကလုာ်န့ၣ် မ့ၢ်ပှၤကညီတၢ်ဂ့ၢ်ကီန့ၣ်ယလဲၣ်န့ၣ် ပှၤကညီတၢ်ဂ့ၢ်ကီန့ၣ်ယလဲၣ်န့ၣ် တၢ်ဂ့ၢ်န့ၣ်ကွၢ်လီၤကါအံၤ နမ့ၢ်မၤတၢ်ကမၣ်တမံၤမံၤဂ့ၤန့ၣ် ပယီၤန့ၣ်ပာ်ဝဲဒၣ်လၢအကဲဝဲအပၢ်ဒၣ်ပှၤတဒူၣ်လၢအအိၣ်ဃူအိၣ်ဖိးဒီးပှၤလၢအထီဒါတၢ် အဃိန့ၣ် ထီဘိန့ၣ် ပယီၤတမၤဃုာ်ဒီးကမျၢၢ်န့ၣ် တၢ်ဂ့ၢ်ဝဲန့ၣ်ပာ် ခီဖျိလၢပယီၤဘၣ်မၤဝဲလဲၣ်န့ၣ် ပယီၤမၤဝဲပၢဒ်လဲၣ်န့ၣ် ပှၤသ့ၣ်တဖၣ်အံၤန့ၣ် အိၣ်ဝဲဒၣ်ဒီးပယီၤခိၣ်ဂီၤ ပှၤသ့ၣ်တဖၣ်အံၤန့ၣ် ပတဲမးလၢအိၣ်ဝဲဒီးပယီၤ passport အကဲပယီၤထံဖိကီၢ်ဖိ ထံဖိကီၢ်ဖိလၢအမ့ၢ်ထီဒါက့ၤပဒိၣ်ပပှၢ်န့ၣ် အဝဲန့ၣ် မ့ၢ်ပှၤတဖုလၢအဝဲဒၣ် ပတဲလဲၣ် ပှၤတတူၢ်လိာ်ဘၣ်မးနီၤ. အဂၤတမံၤအီၤဒုဒီးန့ၣ် ပမ့ၢ်ကွၢ်ဒ်သိးလၢ KNU အီၤဒုန့ၣ် အဝဲကဲစ့ၢ်ကီး ပယီၤထံဖိကီၢ်ဖိလီၤ. နလဲၣ် KNU န့ၣ် အါတက့ၢ်လၢအဖီၣ်ဝဲဒၣ်ပယီၤအ passport ပယီၤခိၣ်ဂီၤလီၤ. အဝဲကဲဝဲပယီၤထံဖိကီၢ်ဖိလီၤ. အဃိန့ၣ် အကစၢ်တၢ်တအိၣ်နီတမံၤဘၣ်. နာ်က့အဝဲသူဝဲဒၣ်ပကညီကလုာ်တခါလၢ အဝဲဒၣ် ပတဲလဲၣ် တၢ်ဖံးတၢ်မၤအကျဲဝဲန့ၣ် သူဝဲဒၣ်ကညီကလုာ်သ့ၣ်တဖၣ်အဃိန့ၣ် မ့ၢ်တၢ်တခါလၢအဘၣ်ဒိဖးဆါယၤမးတခါန့ၣ် ခီမီန့ၣ် ပမ့ၢ်ဂဲၤလီၤဒီး ပှၤလၢအလဲၤကဲသုးမ့ၢ် ပှၤလၢအမၤသ့ၣ်တဖၣ်န့ၣ် အဒူဖိသဝီဖိသ့ၣ်တဖၣ်န့ၣ် လဲၤသံကွၢ် KNU အခိၣ်ဂီၤတအိၣ်နီတဂၤဘၣ် ပှၤပၢ်အံၤ အိၣ်ဒၣ်ကီၢ်ပယီၤခိၣ်ဂီၤ အိၣ်ဒၣ်မ့မ့ၢ်သ့ၣ်ကအိၣ်ဒၣ်ကီၢ်ပယီၤလံာ်ခီကီလီၤမးန့ၣ် အဃိန့ၣ်ဒီးပယီၤန့ၣ်မၤဝဲလီၤ. အဃိန့ၣ်ပယီၤန့ၣ် ဆၢထၢၣ်န့ၣ် အဃိန့ၣ်ဒီးပှၤထီဘိန့ၣ် တဲဝဲဒၣ်လၢမ့ၢ်အီၤလဲၣ်န့ၣ် အၢသီသီဒ်အံၤန့ၣ် ဘၣ်ဆၣ်သနာ်က့ဒ်မ့ၢ်အအၢအသီန့ၣ်မ့ၢ်လီၤ. ဘၣ်ဆၣ်သနာ်က့န့ၣ် နမ့ၢ်က့ၤကွၢ်လၢထံကီၢ်တဘ့ၣ်တဘ့ၣ်အဘၢၣ်စၢၤအီၤဒ်န့ၣ် တၢ်လၢထံကီၢ်တဘ့ၣ်တဘ့ၣ်လၢပှၤမ့ၢ်ဟံးက့ၤတၢ်စိတၢ်ကမီၤန့ၣ် ထံကီၢ်ဝဲန့ၣ် အက့ၤကဒါက့ၤဝဲဒၣ်လၢစီၤပၤပၢတၢ်စိၤ, တၢ်လၢစီၤပၤပၢတၢ်စိၤန့ၣ် ပှၤလၢမ့ၢ်ပၢဘၣ်ဝဲဒၣ်ဝ့ၢ်န့ၣ် ကဲဘၣ်စီၤပၤ, အဃိန့ၣ် လၢမ့ၢ်စိၤဆၢကတီၢ်ခဲအံၤန့ၣ် ပှၤတဒူၣ်မ့ၢ်ဂ့ၤ ပှၤတဖုမ့ၢ်ဂ့ၤ လၢအမ့ၢ်ပၢဘၣ်ဝဲဒၣ်ဝ့ၢ်ခိၣ်န့ၣ် ပှၤဒူၣ်န့ၣ်ကဲဝဲဒၣ်ထံကီၢ်ကစၢ်, ထံကစၢ်ကီၢ်ကစၢ်ဒီးထံကီၢ်တၢ်စိတၢ်ကမီၤအိၣ်လၢစုပူၤ, အဃိန့ၣ်ဒီး ခဲခဲန့ၣ် မ့ၢ်အီၤလဲၣ်န့ၣ် ခီဖျိလၢပၢဘၣ်ဝ့ၢ်ခိၣ်အဃိန့ၣ်ဒီး ထံကီၢ်တၢ်စိတၢ်ကမီၤအိၣ်လၢစုပူၤအဃိန့ၣ်ဒီး အထံဖိကီၢ်ဖိန့ၣ် အစဲးဝဲတဂ့ၤဝဲစဲးဂ့ၤဒီး အဝဲမ့ၢ်ထံၣ်ဝဲဒၣ်ပှၤတဒူၣ်လၢအထီဒါအီၤန့ၣ် အဝဲကမၤဝဲလီၤမး, အဝဲန့ၣ်မ့ၢ်တၢ်ဂ့ၢ်ကီအဝဲန့ၣ်, ဒီးအဝဲလၢပှၤကညီတၢ်ဂ့ၢ်ကီယါဒ်တကလုာ်အီၤဒ်န့ၣ် လၢပှၤကညီတၢ်ဂ့ၢ်ကီန့ၣ် အဒိလၢပှၤပယီၤမၤသံမၤဝီတၢ်အံၤန့ၣ် နမ့ၢ်လဲၤဝဲဒၣ်လၢထံသဘျ့ကီၢ်သဘျ့ နမ့ၢ်သူၣ်ထီၣ်နပဒိၣ်ပပှၢ်ဒီး နမ့ၢ်အိၣ်ဒီးနထံဖိကီၢ်ဖိခိၣ်ဂီၤလီၤတံၢ်လီၤဆဲးဒ်န့ၣ် နလဲၤတဲဝဲလၢပယီၤမၤသံနထံဖိကီၢ်ဖိသ့မး, အခဲခဲန့ၣ် နကလဲၤတဲဝဲလၢပယီၤမၤသံနထံဖိကီၢ်ဖိန့ၣ် နတဲတသ့ဘၣ်. ကဲဝဲဒၣ်ပယီၤန့ၣ်မၤသံအကစၢ်ထံဖိကီၢ်ဖိလီၤ. ကဲသးန့ၣ် ခီလၢပယီၤဒီးတဲလၢထံဖိကီၢ်ဖိတဒူၣ်အံၤ ခီဖျိလၢမၤသကိးဒီးပှၤဝၤသီအဃိန့ၣ် ပလဲၤမၤသံအီၤအလဲၤယါန့ၣ်မးနီၤ. အဃိန့ၣ်ဒီး ကဲထီၣ်တၢ်ဂ့ၢ်ကီလၢပှၤကညီကလုာ်အဂီၢ်လီၤဝဲန့ၣ်, ခီမီန့ၣ် အဝဲန့ၣ်မ့ၢ်တၢ်တခါလၢပဘၣ်ဆိကမိၣ်ခါဆူညါန့ၣ်မ့ၢ်ညါနီၤ. အဃိန့ၣ် အခဲန့ၣ်ကလဲၤတဲလၢပယီၤမၤသံနထံဖိကီၢ်ဖိန့ၣ်တဲကသ့ဝဲလဲၣ်, ပှၤဒူၣ်န့ၣ်လဲၤကွၢ်ကွၢ်ထၢၣ်ပူၤန့ၣ် အိၣ်ဒီးပယီၤခိၣ်ဂီၤလီၤဒီး မ့ၢ်ညါ န KNU ခိၣ်ဂီၤတအိၣ်နီတဂၤဘၣ်. အဃိန့ၣ် တၢ်သ့ၣ်တဖၣ်အိၣ်ကီၢ်သူလ့ၤခိၣ်ဂီၤဒီးတအိၣ်ဘၣ်, တၢ်တအိၣ်နီတမံၤဘၣ်. အဝဲန့ၣ် ကီၢ်သူလ့ၤခိၣ်ဂီၤအိၣ် ကီၢ်သူလ့ၤပဒိၣ်တအိၣ်ဘၣ်မ့ၢ်ဧါ. KNU အီၤဒီးအဝဲကိးသးလၢတၢ်ကရၢကရိအီၤဒုဒီး မ့ၢ်ပူၤဂၤပူၤဂၤဒီး ဘၣ်သ့ၣ်သ့ၣ် KNU ကမၤန့ၢ်ဝဲအကရၢဖိခိၣ်ဂီၤမး, နယနၢ်တကန့ၣ် ယသ့ၣ်ညါအသိးန့ၣ် အါတက့ၢ်လၢ KNU အကရၢဖိအခိၣ်ဂီၤတအိၣ်ဘၣ်မး, အိၣ်ဝဲဒၣ်ပယီၤထံဖိကီၢ်ဖိခိၣ်ဂီၤ ပယီၤအလံၤခီကီး ဒီးဘၣ်ဆၣ်သနာ်က့န့ၣ် အကဲဝဲပှၤကညီမးနီၤ. အဃိန့ၣ် တဘျီတခီၣ်န့ၣ် ယတဲမး ပှၤမ့ၢ်လဲၤဒၣ်လၢ ကီၢ်ပယီၤ federal န့ၣ် အဝဲဒၣ် ကြၢးဒုးအိၣ်ထီၣ်ဝဲတၢ်ကရၢကရိလၢအသီတခါမး, တကြၢးသူဝဲဒၣ်ပှၤကညီမံၤဧါ, တကြၢးကိးဝဲဒၣ်လၢ KNU ဝဲန့ၣ်ဘၣ်, တကြၢးလၢကညီ ဒီကလုာ်စၢဖှိၣ်ကရၢ Karen National Union ဘၣ်, ကြၢးကိးန့ၢ်တခါခါလၢ မ့ၢ် Federal National Union တခါခါမး ကြၢးကိးန့ၢ်အမံၤညါန့ၣ်န့ၣ်မး, တလိၣ်သူဝဲဒၣ်ပှၤကညီကလုာ်အမံၤဘၣ်မး နီၢ်ကီၢ်န့ၣ်, အဂ့ၤကတၢၢ်လီၤ မ့ၢ်နမ့ၢ်မၤန့ၣ်, နမ့ၢ်မၤယါဃီဒီး အဘၣ်ဒိဆါလၢပှၤကညီကလုာ်အဂီၢ်မး, ယဆိကမိၣ်ဝဲန့ၣ်, အဝဲလၢအဝဲကဲဝဲတၢ်ဂ့ၢ်ကီလၢပှၤကညီကလုာ်ဘၣ်တူၢ်တၢ် ကညီဒူဖိတဝီသ့ၣ်တဖၣ်န့ၣ် ဘၣ်တူၢ်တၢ်ထီယုၢ်ထီဃာ်လီၤမး, မ့ၢ်လီၤဒီးပှၤလၢဟးလူၤ တဲဝဲဒၣ် federal မ့ၢ်ဂ့ၤမနုၤန့ၣ် တအိၣ်စ့ၢ်ကီးလၢ တၢ်လၢတၢ်ကီတၢ်ခဲကျါယဲၢ်ဘၣ် အိၣ်ပၠးလၢ တနီၤနီၤကအိၣ်လၢထံဂၤကီၢ်ဂၤ တနီၤအိၣ်လၢမဲၢ်ဆီး တနီၤအိၣ်လၢဘီၣ်ကီး တနီၤအိၣ်လၢမုၢ်ယုၢ်မ့ၢ်ဧါ, အဃိန့ၣ်ဒီး တၢ်တဖၣ်န့ၣ် ပဘၣ်ဆိကမိၣ်မး ပှၤလၢအတူၢ်ဘၣ်တၢ်န့ၣ် တူၢ်ဘၣ်လဲၤလိလီၤ, တၢ်နံၣ် 70 ဘျဲၣ်အံၤန့ၣ် တူၢ်ဒီယုၢ်လီၤ, တတူၢ်ဘၣ်တလိၣ် တူၢ်ဘၣ်တလိၣ် တတူၢ်ဘၣ်တတီၤ တူၢ်ဘၣ်တတီၤလီၤမး, အဃိန့ၣ် တၢ်သ့ၣ်တဖၣ်န့ၣ် ပဘၣ်ဆိကမိၣ်အံၤမး ယဆိကမိၣ်န့ၣ်, အဝဲန့ၣ် အဃိန့ၣ်ဒီး ယက့ၤကဒါအံၤဒီးလၢတဲမုၢ်ဂီၢ်န့ၣ်, အဂ့ၤကတၢၢ်န့ၣ်မ့ၢ် ပာ်သးလၢတမၤလၢထံသဘျ့ကီၢ်သဘျ့ဘၣ်န့ၣ် ခီမီန့ၣ် ကြၢးဆိကမိၣ်က့ၤတၢ်လၢအသီလံမး, အဃိလဲၣ် တၢ်အနံၣ်ယံာ်လါယံာ် တၢ်နံၣ်အါလါအါ, ဘျီဒီးပှၤကညီဖိန့ၣ် ပဘၣ်တူၢ်တၢ်ယါအံၤန့ၣ် အဝဲန့ၣ် တမ့ၢ်တၢ်လၢအဘီၣ်အညီဘၣ်အဃိန့ၣ်ဒီး အဝဲန့ၣ် ကျဲအိၣ်ဝဲဒၣ် A တဘိ B တဘိ, မ့ၢ်ဘျီန့ၣ် A တၢ်လဲၤကျဲ B တၢ်လဲၤကျဲန့ၣ် အဝဲန့ၣ်ကွၢ်လီၤဖျါလီၤမ့ၢ်ဧါ, အဃိန့ၣ် နကွၢ်လီၤဖျါ အဃိန့ၣ် ကျဲးစၢးမၤက့ၤတခါခါမး, ပမ့ၢ်လဲၤဝဲဒၣ်လၢ ပမ့ၢ်ပာ်သးလၢပတမၤထံသဘျ့ကီၢ်သဘျ့ဘၣ် တလီၤကီထံသဘျ့ကီၢ်သဘျ့ဘၣ်, ကအိၣ်ဃုာ်အီၣ်ဃုာ်ဒီးပယီၤန့ၣ် အဂ့ၤကတၢၢ်န့ၣ် နီၣ်ဂံၢ်လွံၢ်န့ၣ် အဂ့ၤကတၢၢ်လီၤ, ဘၣ်သ့ၣ်သ့ၣ်န့ၣ်မးနီၤ ဘၣ်ဆၣ်သနာ်က့န့ၣ် ဒ်သိးယတဲထီဘိ ခီဖျိပယီၤအ့ၣ်လိာ်သးအဃိဒီး ကဲတၢ်ဂ့ၢ်ကီတခါအံၤ, နာ်က့လၢတၢ်အိၣ်သးဖီခိၣ်ခဲကဲန့ၣ် နမ့ၢ်ပာ်နသးလၢနတမၤနထံနကီၢ်နတၢ်သဘျ့ဘၣ်န့ၣ် နီၣ်ဂံၢ်တၢဒီးခံန့ၣ် အဂ့ၤကတၢၢ်လီၤ. တၢ်ဂ့ၤန့ၣ်နီၣ်ဂံၢ်တၢနီၣ်ဂံၢ်ခံနဃုတဘၣ်လီၤ. ပယီၤအ့ၣ်လိာ်သးဒၣ်ဝဲသံလီၤစှၤတၢ်တလိၣ်ဘၣ်. နာ်က့နအိၣ်လၢတၢ်ဘၢၣ်စၢၤဒီး နမ့ၢ်ဘၣ်မၤစၢၤမ့ၢ်အီၤလဲၣ်ဒီးနမၤစၢၤ, နမ့ၢ်ဘၣ်မၤစၢၤ PDF ဒီးနမၤစၢၤမ့ၢ်ဧါ, တၢ်ဂ့ၢ်ဒီးကစၢ်ကွၢ်လၢကစၢ် NUG ဒီးမၤစၢၤ တၢ်ဂ့ၢ်ဒီးကစၢ်မၤဒၣ်ဝဲမ့ၢ်ဧါ, တမ့ၢ်ပတၢ်ဂ့ၢ် နဘၣ်ပာ်သးလိၤလိၤ နဘၣ်ဆၢထၢၣ်ဘျၢဘျၢယဲန့ၣ်မး, နကဲပှၤကညီန့ၣ် နကဘၣ်အိၣ်ဒီးနကစၢ်ထံရူၢ်ကီၢ်သဲးဒၣ်ဝဲ, နကဘၣ်အိၣ်ဒီးနတၢ်ဆၢထၢၣ်ဒၣ်ဝဲမး, တဘၣ်မ့ၢ်လၢကၠီၤသူဝဲပၢၢ်ထီၣ်နပျၢ်ခံ ကၠီၤဝါဝဲပၢၢ်ထီၣ်နပျၢ်ခံ ကၠီၤဝါဝဲပၢၢ်ထီၣ်နပျၢ်ခံန့ၣ်, နမ့ၢ်အိၣ်မူဒ်န့ၣ်န့ၣ် နတၢ်အိၣ်မူန့ၣ် နကကဲဒၣ် ပတဲလဲၣ် နကကဲဒၣ်ပှၤတဒူၣ်တထၢလၢအဒ်သိးကျီၢ်ပနၢ်လီၤမး, အဝဲန့ၣ် ခီမီတၢ်ကပှ့ၤန့ၣ် တၢ်ကဆါနၤလီၤ, အအိၣ်ကျဲဝဲန့ၣ်လီၤမး, အဃိန့ၣ် တနံၤညါဒ်ယအဲၣ်ဒိးတဲပၠးန့ၢ်သုဝဲမး အဃိန့ၣ် တဘျီတခီၣ်ဒီးကဲတၢ်သးဝံၣ်ယဲ နာ်က့ဒုးမၤတဘၣ်ဘၣ်, အိၣ်ကသ့တၢ်တတဲတခါလီၤ, အဝဲဒၣ်ဒုး မ့မ့ၢ်တၢ်ပၢၢ်ဆၢဒီး အဝဲဝဲပဝဲဒၣ်ဒီး ပဟူးက့ၤထဲပထးခိၣ်လီၤမး, ပစုပခီၣ်ဒီးတဟူးလၢအါဘၣ်, တုၤလၢပမ့ၢ်သံလီၤဒီးလီၤမၢ်လီၤ, နာ်က့ပှၤတနီၤဒုးဒီး အစုအခီၣ်ဟူးဒံး, ပှၤတနီၤဒီးအခိၣ်ဟူးဒံး, အမိၢ်ပှၢ်ဟူးဒီဂၤန့ၣ်မး, ဒ်သိးဝဲဒၣ်ဒီး မ့မ့ၢ်တၢ်ပၢၢ်ဆၢဒီး ပတီၢ်ဒီးဟူးက့ၤထဲပထးခိၣ်လီၤမး အဃိန့ၣ်န့ၣ် ဟူးထးခိၣ်ထးခိၣ်တုၤလၢ ထးခိၣ်မ့ၢ်တဟူးဘၣ်လီၤ နဘၣ်သ့ၣ်ညါ လၢလွံၢ်ဘျါတထါန့ၣ်, အဃိန့ၣ် အဝဲန့ၣ် မ့ၢ်ဒၣ်တၢ်တခါလၢယအဲၣ်ဒိးဟ့ၣ်ခီဟ့ၣ်နီၤတၢ်ညါမးနီၤ, အဃိန့ၣ်ဒီးမ့ၢ်ကမၣ်ဒီးဝံသးစူၤ, မ့ၢ်ဘၣ်ဒီးဟံးန့ၢ် ကနၣ်ဒီးပဲာ်ထံနီၤဖးတကိးကစၢ်မး, နီၣ်ဂံၢ်တၢ ခံ သၢ လွံၢ်န့ၣ် သုကစဲးမၤဒံးဧါ, မ့တမ့ၢ်ဒီး သုကဟဲက့ၤလၢ A ဧါ, နာ်က့ဒီးဘၣ်သ့ၣ်ညါလၢ အအံၤနမ့ၢ်အိၣ်လၢနီၣ်ဂံၢ် B ဒုး နမ့ၢ်အိၣ်လၢကျဲနီၣ်ဂံၢ် B ဒုး နကဘၣ်မၤတၢ်တၢ်လွံၢ်ခါလီၤမး. တၢ်ဘျုးတၢ်ဖှိၣ်အိၣ်ဆူၣ်အိၣ်ချ့ ပှၤဒိကနၣ်ပကိးဂၤဒဲးမးနီၤ.